Okay, တနံၤညါပကဂဲၤလိာ်ကွဲ game နီၤ လၢပှၤဖိသၣ်ဂီၢ်နီၤ. ကၠိတလၢအသ့ၣ်ကမၤလိန့ၢ်ဝဲတၢ်အလိၣ်လၢပှၤကညီကျိာ်အဂီၢ်န့ၣ် ပကမၤလိဝဲသ့ၣ်နီၤ. သုအိၣ်ဖျဲၣ် သု ready လံဧါ ဖိသၣ်သ့ၣ်. ခဲပလဲၤဝဲဒၣ်လၢတၢ်တခါန့ၣ် အသူ အသူအိၣ်ဖျဲၣ် အသူ အသူ အလွဲၢ်သူ. လဲၤလူၤဃုကွၢ်လွဲၢ်သူ. မ့ၢ်ဝံၤန့ၣ် အဂီၤစၢ် ဂီၤစၢ်အိၣ်ဖျဲၣ် အဂီၤစၢ် light red အဂီၤစၢ်. အဝါမး အဝါ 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 လဲၤဟးဃုနီၤ အဝါ နသုဘၣ်လဲၤလၢအဝဲ တၢ်လွဲၢ်ပာ်ပနီၣ်ဃာ်ဝဲ အဝါ အဝါ. လၢခံတခါန့ၣ် အလါပှၢ်နီၤ အလါပှၢ် dark green အလါပှၢ်အိၣ်ဖဲန့ၣ်နီၤ လဲၤဟးဃုနီၤ. ဝံၤန့ၣ် အဘီ အဘီ အဘီမးအိၣ်ဖျဲၣ် အဘီ. အီ မ့ၢ်ဂ့ၤန့ၣ် အဂီၤဘီၣ် အဂီၤဘီၣ်နီၤ pink န့ၣ် အဂီၤဘီၣ်. အီ က့ၤကဒါလၢအဝါ က့ၤကဒါလၢအဝါ. မ့မ့ၢ်တဃ့ၢ်တၢ်လွဲၢ် တဃ့ၢ်တၢ်လွဲၢ်နီၤ orange တဃ့ၢ်တၢ်လွဲၢ်အိၣ်ဖျဲၣ်. မ့ၢ်ဝံၤန့ၣ် အလါ အလါ လဲၤကဒါလၢအလါဒီး အလါနီၤ. မ့ၢ်ဝံၤန့ၣ် အဝါသူ ဝါသူ အ grey န့ၣ် ဝါဃးဝါသူနီၤ. အမ့ၢ်ဝံၤန့ၣ် အလါပှၢ် အလါပှၢ် အလါပှၢ်ဒီး အလါပှၢ်နီၤ dark green. အဘီ က့ၤဒၣ်လၢအဘီ အဘီ အဘီအိၣ်ဖျဲၣ် အဘီ. မ့မ့ၢ်က့ၤဒၣ်အသူ အသူ အသူ. ကဲ ဝံၤဝဲဒၣ်ဖဲအံၤလီၤနီၤ ပကမၤအါထီၣ်လၢသီတခါနီၤ ဘၣ်ဃးလၢပမၤလိအါထီၣ် ဘၣ်ဃးလၢပှၤကညီနီၤ အကဲဝဲဒၣ်လၢဖိသၣ်အဂီၢ် game နီၤ အကဲဝဲဒၣ် သုမ့ၢ်အဲၣ်ဒိးကွၢ်အါထီၣ်တၢ်ဂီၤမူဒီး game န့ၣ် subscribe နီၤ. တၢ်ဘျုးကိးဒံနီၢ်ဒဲး.